လံာ်စီဆှံတတီၤ ဖျါဖဲ လံာ်ယိၤဟၣ် အဆၢဒိၣ် 6 အဆၢဖိ 56, လံာ်ယိၤဟၣ် အဆၢဒိၣ် 6 အဆၢဖိ 56, ပှၤလၢအအီၣ်ယညၣ် ဒီးအီယသွံၣ်န့ၣ် အိၣ်ဝဲဆိးဝဲလၢယပူၤ, ဒီးယကအိၣ်ယဆိးလံာ်ဟဲလၢအပူၤလီၤ. ဖးကဒီးလၢခံတဘျီ, ပှၤလၢအအီၣ်ယညၣ် ဒီးအီယသွံၣ်န့ၣ် အိၣ်ဝဲဆိးဝဲလၢယပူၤ, ဒီးယကအိၣ်ယကဆိးယဲလၢအပူၤလီၤ. ယိၤဟၣ်အဆၢဒိၣ် 6 အဆၢဖိ 56. ဆၢကတီၢ်နၣ်ရံၣ်န့ၣ် မ့ၢ်ဝဲဒၣ် ပကနၢ်ဟူဘၣ်တၢ်ကစီၣ်န့ၣ်လီၤ. ပကနၢ်ဟူဘၣ်တၢ်ကစီၣ်ခီဖျိလၢသရၣ်မုၣ်နိၣ်ဝဲထၣ်အအိၣ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢာ်ဆ့လၢသရၣ်မုၣ်အအိၣ်န့ၣ်အစုပူၤန့ၣ်လီၤ. စံးဘျုးဘၣ်ကစၢ်ယွၤလၢယဒိးန့ၢ်ဘၣ်တၢ်ခွဲးတၢ်ယာ် လၢမုၢ်ဂီၤနၣ်ရံၣ်အံၤ လၢပကဟ့ၣ်ခီဟ့ၣ်နီၤသကိး ကစၢ်ယွၤအကလုၢ်ကထါန့ၣ်လီၤ. စံးဘျုးဘၣ်စ့ၢ်ကီး ပှၤဘၣ်မူဘၣ်ဒါသ့ၣ်တဖၣ် ဒီးပပၢ်သရၣ်ဒိၣ်သ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ် လၢမုၢ်ဂီၤနၣ်ရံၣ်အံၤ လၢတၢ်ခွဲးတၢ်ယာ်အဃိသတးန့ၣ်လီၤ. တနံၤညါအံၤန့ၣ်န့ၣ် ဒ်ပသ့ၣ်ညါပှဲၤအသိးလီၤ. မ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်ဘူၣ်သ့ၣ်နီၣ်အမုၢ်နံၤစီဆှံန့ၣ်လီၤ. အဃိသတးဒီးတချုးလၢလဲၤလၢ တၢ်ကစီၣ်ဒံးဘၣ်န့ၣ်န့ၣ် သးအိၣ်ပာ်ဖျါထီၣ်ယဲ ဟီၣ်ခိၣ်ဒီဖျၢၣ်ဘူၣ်သ့ၣ်နီၣ်အမုၢ်စီဆှံ ဟဲကဲထီၣ်အသးအဂ့ၢ်တစဲးဖိန့ၣ်လီၤ. မ့ၢ်လၢတၢ်အိၣ်ဖှိၣ်သ့ၣ်တဖၣ် မၤတၢ်သ့ၣ်နီၣ်ဘူၣ်တလီၤပလိာ်အဃိသတးန့ၣ်န့ၣ် ခရံာ်ဖိတနီၤ အဝဲသ့ၣ်ဟ့ၣ်ကူၣ်ဝဲဒၣ်လၢ တၢ်ကဒုးအိၣ်ထီၣ်လီၤဆီမုၢ်နံၤလၢအမ့ၢ်ဒၣ် ဟီၣ်ခိၣ်ဒီဖျၢၣ်ဘူၣ်သ့ၣ်နီၣ် Worldwide Communion Day န့ၣ်လီၤ. ပကထံၣ်ဘၣ်လၢ တၢ်အိၣ်ဖှိၣ်လၢအဆိသ့ၣ်တဖၣ်လၢအမ့ၢ်ဝဲဒၣ် early church သ့ၣ်တဖၣ်န့ၣ်န့ၣ် အဝဲသ့ၣ်မၤဝဲဒၣ် တၢ်အီၣ်ဘူၣ်အီစပံးထံအံၤန့ၣ် တဒ်သိးလိာ်သးဘၣ်. တနီၤန့ၣ်န့ၣ် မၤဝဲဒၣ်လၢ တလါတဘျီ, တနီၤန့ၣ်န့ၣ် သၢလါတဘျီ, တနီၤန့ၣ် ဃုလါတဘျီ, တနီၤန့ၣ် တနံၣ်တဘျီဘၣ်နီၤ. လၢတၢ်အံၤအဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ် ဒ်သိးကလီၤပလိာ်သးအဂီၢ်န့ၣ်န့ၣ် အဲၣ်ဒိးဒုးအိၣ်ထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်ဝဲန့ၣ်န့ၣ် အိၣ်ထီၣ်ဝဲဒၣ်လၢထံကီၢ်တနီၤလၢအလဲၤလၢညါသ့ၣ်တဖၣ်န့ၣ်လီၤ. လၢခံန့ၣ်န့ၣ် ပှၤလၢအဒုးအိၣ်ထီၣ်မုၢ်နံၤဝဲအံၤန့ၣ်န့ၣ် မ့ၢ်ဝဲဒၣ် National Council of Churches တၢ်အိၣ်ဖှိၣ်လၢကီၢ်အမဲရကၤတဖုန့ၣ်လီၤ. အဝဲသ့ၣ်န့ၣ်န့ၣ် စးထီၣ်မၤဝဲဒၣ်အဆိကတၢၢ် မ့ၢ်ဝဲဒၣ်ဖဲ လါအီးကထိဘၢၣ် မုၢ်နံၤဒိၣ်အခီၣ်ထံးတနွံ ဖဲလၢ1950 နံၣ်န့ၣ်လီၤ. တၢ်အံၤန့ၣ်န့ၣ် ဘၣ်တၢ်မၤအီၤ ဒီးအၢၣ်လီၤမၤထွဲအီၤလၢဟီၣ်ခိၣ်ဒီဖျၢၣ် ဒီးမၤအီၤတုၤမုၢ်မဆါတနံၤအဃိသတးန့ၣ်န့ၣ် တနံၤညါအံၤစ့ၢ်ကီး ဒ်တၢ်ပာ်လီၤအီၤ မုၢ်နံၤလီၤဆီလၢအမ့ၢ် ဟီၣ်ခိၣ်ဒီဖျၢၣ်ဘူၣ်သ့ၣ်နီၣ်မုၢ်နံၤန့ၣ်န့ၣ် ပဝဲသ့ၣ်တဖၣ်လၢပထံပကီၢ်စ့ၢ်ကီးန့ၣ်န့ၣ် ပမၤအီၤန့ၣ်လီၤ. တနံၤအံၤလၢဘူၣ်သ့ၣ်နီၣ်အနံၤန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပကနုာ်လီၤသကိးလီၤ. ခဲကမဆါကၢၣ်န့ၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်ဖိလၢလီၢ်ယံၤလီၢ်ဘူးသ့ၣ်တဖၣ်ကဟဲသကိးဝဲ, ဒီးတၢ်အိၣ်ဖှိၣ်ဖိလၢမၤတံၤမၤသကိးသ့ၣ်တဖၣ်စ့ၢ်ကီးကဟဲဝဲ, တဘျီတခီၣ်ဒီးတမှံၤတပျီၤသ့ၣ်တဖၣ်စ့ၢ်ကီးကဟဲဝဲန့ၣ်လီၤ. ဒ်တၢ်သ့ၣ်ဆၢဖးကတီၢ်အိၣ်ဝဲအသိးန့ၣ်န့ၣ် ပဟဲဝဲဒၣ်န့ၣ်လီၤ. ပဝဲတနီၤဒုန့ၣ်န့ၣ် မ့ၢ်လၢတၢ်ကွဲမုာ်ပှၤအဃိသတး ပဘၣ်ဟဲဝဲဒၣ်န့ၣ်လီၤ. အဝဲန့ၣ်ကမ့ၢ်ဝဲဒၣ် ပှၤသမှံၤသပျီၤသ့ၣ်တဖၣ်န့ၣ်လီၤ. ပဝဲတနီၤန့ၣ်န့ၣ် ဒ်ပမ့ၢ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ပဟဲပဝဲဒၣ်န့ၣ်လီၤ. ပဝဲတနီၤန့ၣ်န့ၣ် ဒ်ပတၢ်တိာ်ပာ်အိၣ်ဝဲအသိး ပဟဲဝဲလီၤ. တဘျီတခီၣ်န့ၣ်န့ၣ် ပဟဲလၢ မုၢ်ဆါခီတၢ်ဘါတမ့ၢ်ဘၣ် လၢတၢ်အီၣ်ဘူၣ်အဆၢကတီၢ်ဘၣ်နီၤ. အဃိသတးဒ်ပတိာ်ပာ်အသိး ပဟဲဝဲဒၣ်န့ၣ်လီၤ. ပဝဲတနီၤန့ၣ်န့ၣ် ပဟဲပဝဲဒ်ညီနုၢ်ပဟဲဝဲဘၣ်နီၤ. ပဝဲတနီၤဒုန့ၣ်န့ၣ် ပဟဲပဝဲလၢတၢ်ပာ်သူၣ်ပာ်သးလၢတဒ်သိးလိာ်သးဝံၤသ့ၣ်တဖၣ်န့ၣ်လီၤ. အကတီၢ်လၢပဟဲဝဲအဆၢကတီၢ်န့ၣ်န့ၣ် မ့ၢ်အကတီၢ်လၢအလီၤဆီဘူၣ်သ့ၣ်နီၣ်အဆၢကတီၢ်န့ၣ်လီၤ. လၢထံခရံာ်ဖိသ့ၣ်တဖၣ် အဝဲသ့ၣ်တဖၣ်အိၣ်ဒီးလုၢ်လၢ်စီဆှံခံမံၤလီၤ. လုၢ်လၢ်စီဆှံခံမံၤ တၢတမံၤန့ၣ်မ့ၢ်ဝဲဒၣ် တၢ်ဒိးဘျၢထံ, ဒီးခံမံၤတမံၤန့ၣ်န့ၣ် မ့ၢ်ဝဲဒၣ် တၢ်မၤဘူၣ်သ့ၣ်နီၣ်ထီၣ်ကစၢ်ခရံာ် လၢပစံးဝဲဒၣ်လၢတၢ်အီၣ်ကိၣ်အီစပံးထံန့ၣ်လီၤ. လုၢ်လၢ်ခံမံၤစလီၤအံၤန့ၣ်န့ၣ် မ့ၢ်ဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ် သိၣ်လိမၤယူၤပှၤအသိးန့ၣ်န့ၣ် ပမၤဝဲဒၣ်န့ၣ်လီၤ. လုၢ်လၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤလိာ်ဝဲဒၣ်လၢ ပှၤလၢအစူၢ်က့ၤနာ်က့ၤအီၤကိးဂၤဒဲးန့ၣ်န့ၣ် ကဘၣ်မၤဝဲဒၣ်န့ၣ်လီၤ. လုၢ်လၢ်ခံမံၤတမံၤလၢအမ့ၢ်ဝဲဒၣ် တၢ်မၤဘူၣ်သ့ၣ်နီၣ်ကစၢ်ခရံာ်န့ၣ်န့ၣ် မ့ၢ်ဒၣ်ထဲလၢ ပှၤလၢအဒိးဘျၢထံဝံၤသ့ၣ်တဖၣ် ဒီးပှၤခရံာ်ဖိသ့ၣ်တဖၣ်ဧိၤ နုာ်လီၤဝဲဒၣ် ဘူၣ်သ့ဝဲဒၣ်န့ၣ်လီၤ. ဒီးပှၤလၢတၢ်အိၣ်ဖှိၣ်ထူးကွံာ်တၢ်ရ့လိာ်စုထွဲတဖၣ်န့ၣ်န့ၣ် ပသ့ၣ်ညါဘၣ်လၢဟံးန့ၢ်ဘူၣ်သ့ၣ်နီၣ်တသ့ဘၣ်န့ၣ်လီၤ. တၢ်မၤဘူၣ်သ့ၣ်နီၣ်စီဆှံန့ၣ်န့ၣ် မ့ၢ်ဒ်သိးက ကဒုးသ့ၣ်နီၣ်ထီၣ်က့ၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးလၢ ကစၢ်ခရံာ်မၤတ့ၢ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်မၤဘူၣ်သ့ၣ်နီၣ်အံၤန့ၣ်န့ၣ် တမ့ၢ်တၢ်လၢအဟ့ၣ်တၢ်အုၣ်က့ၤခီၣ်က့ၤသ့ဝဲဘၣ်. ဘၣ်ဆၣ်သနာ်က့န့ၣ်န့ၣ် မ့ၢ်တၢ်အကါဒိၣ်ကလဲာ်လၢပဝဲပှၤခရံာ်ဖိသ့ၣ်တဖၣ်အတၢ်အိၣ်မူပူၤန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်ဝဲဒၣ်လၢကစၢ်ခရံာ်မၤလိာ်ပဝဲသ့ၣ်တဖၣ်လၢပကဘၣ်မၤန့ၣ်လီၤ. ထါသးဝံၣ်ဖဲမုၢ်က 422 ပသးဝံၣ်ထီၣ်လီၤ. ကစၢ်ခရံာ် အဲၣ်ပှၤ, ကစၢ်ခရံာ်အဖံးညၣ်ဟးဂီၤဝဲဒၣ်လၢပဂီၢ်, ပအီၣ်ကိၣ်လၢကစၢ်ယွၤအမဲာ်ညါ, လၢကစၢ်ခရံာ်အမဲာ်ညါ, ဒီးပသ့ၣ်နီၣ်ထီၣ်ကစၢ်ခရံာ်အတၢ်အဲၣ်, အညၣ်လၢအဘၣ်လီၤကလဲဝဲ, ပအီစပံးထံ, ဒီးပသ့ၣ်နီၣ်ထီၣ်က့ၤကစၢ်ခရံာ်အသွံၣ်လီၤ. အဃိသတးန့ၣ်န့ၣ် တၢ်ကစီၣ်အဂီၢ် လံာ်စီဆှံလၢယဃုထၢထီၣ်လၢမုၢ်ဂီၤနၣ်ရံၣ်အံၤန့ၣ်န့ၣ် မ့ၢ်ဒၣ်ထဲတဆၢအဃိလီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 56 လီၤ. ပှၤလၢအအီၣ်ယညၣ် ဒီးအီယသွံၣ်န့ၣ် အိၣ်ဝဲဆိးဝဲလၢယပူၤ, ဒီးယကအိၣ်ဆိးယဲလၢအပူၤလီၤ. လံာ်စီဆှံပာ်ဖျါထီၣ်တၢ်ဂ့ၢ်ဘၣ်ဃး ဖဲလၢပနုာ်လီၤဆူ ဘူၣ်သ့ၣ်နီၣ်အဆၢကတီၢ်န့ၣ်န့ၣ် တၢ်လၢပကဘၣ်မၤထွဲဒၣ်သ့ၣ်တဖၣ်န့ၣ်လီၤ. ပဒိးန့ၢ်ဘၣ်သူၣ်ဂ့ၢ်သးကျိၤအတၢ်အိၣ်မူ ခီဖျိလၢတၢ်နာ်ကစၢ်ခရံာ်, ဒီးတၢ်နီဟံၣ်အတၢ်တူၢ်သံသးလီထူၣ်စုညါအလိၤ အတၢ်အုၣ်က့ၤခီၣ်က့ၤအကျဲသ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ဖဲလၢပနုာ်လီၤဘူၣ်စီဆှံအဆၢကတီၢ်န့ၣ်န့ၣ် ပအီၣ်အညၣ်ခီဖျိပအိၣ်လၢအပူၤ, ဒီးခီဖျိလၢပတူၢ်လိာ် ဒီးတၢ်ဒိကနၣ်ယွၤအကလုၢ်ကထါန့ၣ်လီၤ. ခီဖျိပမ့ၢ်တၢ်တမံၤဃီဒီးကစၢ်ခရံာ်အဃိ ပအိၣ်ဘူးဒီးကစၢ်ခရံာ်န့ၣ်လီၤ. တၢ်ထုးဖးကွံာ်သးလၢတၢ်ရ့လိာ်သးဒီးခရံာ် မ့တမ့ၢ်တၢ်ညိကွံာ်ယွၤအကလုၢ်ကထါတဖၣ်အံၤန့ၣ်န့ၣ် မ့ၢ်တၢ်ဟးဂီၤဝဲန့ၣ်လီၤ. တနံၤအံၤန့ၣ်န့ၣ် ခမဆါကန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပကနုာ်လီၤသကိးဆူဘူၣ်စီဆှံန့ၣ်လီၤ. လၢတၢ်န့ၣ်အဃိ တၢ်ကစီၣ်အဂီၢ်န့ၣ်န့ၣ် တၢ်ဂ့ၢ်ခိၣ်တီလၢမုၢ်ဂီၤနၣ်ရံၣ်အံၤ ယပာ်လီၤယဲမ့ၢ်ဝဲဒၣ် ပဘူၣ်သ့ၣ်နီၣ်, ပဘူၣ်သ့ၣ်နီၣ်န့ၣ်လီၤ. လၢတၢ်ဂ့ၢ်ခိၣ်တီအံၤတခါအဖီခိၣ်န့ၣ်န့ၣ် ကိုယ်စားပြုဝဲဒၣ် တၢ်ဂ့ၢ်ဖိသၢခါန့ၣ်လီၤ. တၢ်ဂ့ၢ်ဖိဒီး ကိုယ်စားပြုဝဲဒၣ် တၢ်ဂ့ၢ်ဖိသၢခါန့ၣ်န့ၣ် မ့ၢ်တၢ်မနုၤလဲၣ်. တၢတခါန့ၣ်န့ၣ် မ့ၢ်ဝဲဒၣ်ပာ်, ပာ်လီၤ. ခံခါတခါန့ၣ်န့ၣ် မ့ၢ်ဝဲဒၣ်ဘူၣ်, ဒီးသၢခါတခါန့ၣ်န့ၣ် မ့ၢ်ဝဲဒၣ်သ့ၣ်နီၣ်လီၤ. အဃိသတးဒီး လၢမုၢ်ဂီၤနၣ်ရံၣ်အံၤ ပကမၤလိသကိးတၢ်နီၤဖးဖိသၢခါ လၢတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပဘူၣ်သ့ၣ်နီၣ်န့ၣ်လီၤ. တၢ်နီၤဖးတၢတခါန့ၣ်န့ၣ် မ့ၢ်ဝဲဒၣ်ပာ်, ပာ်လီၤ. ပာ်ဝဲတခါန့ၣ်န့ၣ် မ့ၢ်ဝဲဒၣ်ပဝဲ, ပဝဲလီၤ. ပဝဲလၢအမ့ၢ်ဝဲဒၣ် ပှၤဘျၢထံ, ပဝဲလၢအမ့ၢ်နၤယၤန့ၣ်လီၤ. ပာ်လၢအမ့ၢ်ပှၤလၢအဒုးဘျၢထံဝံၤ, ပိာ်မုၣ်မ့ၢ်ဂ့ၤ, ပိာ်ခွါမ့ၢ်ဂ့ၤ, သးပှၢ်ဂ့ၤ, သးစၢ်ဂ့ၤ, သူဂ့ၤ, ဝါဂ့ၤ, ဆူၣ်ဂ့ၤ, ဆါဂ့ၤ, အိၣ်ဆူၣ်ဂ့ၤ, ကဲဒိၣ်ဂ့ၤ, ဖှီၣ်ယာ်ဂ့ၤ, ကယဲၢ်မ့ၢ်ပာ်သ့ၣ်တဖၣ်အံၤန့ၣ်န့ၣ် ဒုးဘျၢထံမ့ၢ်ဝံၤန့ၣ်န့ၣ် နုာ်လီၤသကိးဆူ ဘူၣ်စီဆှံအပူၤန့ၣ်န့ၣ် သ့ဝဲဒၣ်န့ၣ်လီၤ. ပာ်သ့ၣ်တဖၣ်န့ၣ်န့ၣ် လၢတၢ်လီၤဂာ်န့ၣ်န့ၣ် ပမ့ၢ်တဲလၢပယီၤကျိာ်န့ၣ် ခွဲခြားဆက်ဆံခြင်းရှိတယ်ပေါ့နော်. ပှၤဆါဒီး ပှၤအိၣ်ဆူၣ်အိၣ်ချ့, ပှၤကဲဒိၣ်ဒီး ပှၤဖှီၣ်ပှၤယာ်, ပှၤသ့လံာ်သ့လဲၢ်ဒီး ပှၤတသ့လံာ်သ့လဲၢ် ဒ်သိးန့ၣ်စ့ၢ်မ့ၢ်ပေါ့နော်, ခွဲခြားဆက်ဆံခြင်း အိၣ်ဘၣ်ဆၣ်သနာ်က့န့ၣ်န့ၣ် ဖဲလၢဘူၣ်သ့ၣ်နီၣ်အဆၢကတီၢ် ဖဲလၢပနုာ်လီၤဆူဘူၣ်စီဆှံအပူၤအဆၢကတီၢ်န့ၣ်န့ၣ် ပသ့ၣ်ညါဘၣ်လၢ ပှၤကိးဒံနီၢ်ဂၤဒဲးန့ၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. ခွဲခြားဆက်ဆံခြင်း တအိၣ်ဘၣ်န့ၣ်လီၤ. အဃိသတးဒီး ဖဲလၢဘူၣ်သ့ၣ်နီၣ်တဘျီလၢ်လၢ် တဘျီလၢ်လၢ်န့ၣ်န့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်န့ၣ် ပမ့ၢ်ဝဲဒၣ်တၢ်တမံၤဃီ တန်းတူညီတူ လၢခရံာ်အပူၤန့ၣ်လီၤ. ဘူၣ်သ့ၣ်နီၣ်အံၤန့ၣ်န့ၣ် လီၣ်ဖျါထီၣ်ဝဲဒၣ်တၢ်ဃူတၢ်ဖိးန့ၣ်လီၤ. ဖဲပအီၣ်သကိး ဘူၣ်သ့ၣ်နီၣ်အဆၢကတီၢ်န့ၣ်န့ၣ် တယောက်တစ်ပေါက် ကတောက်ကဆၣ်သ့ၣ်တဖၣ်န့ၣ်န့ၣ် တအိၣ်ဝဲဘၣ်. အဃိသတးဒီး ပကဘၣ်ဆိကမိၣ်သကိး ပာ်ပဝဲအံၤန့ၣ်န့ၣ် ဘၣ်မနုၤအဃိ ပနုာ်လီၤဆူဘူၣ်စီဆှံလဲၣ်. ဘၣ်မနုၤအဃိ ပနုာ်လီၤဆူဘူၣ်စီဆှံလဲၣ်. တၢ်တခါန့ၣ်န့ၣ် မ့ၢ်လၢပဒုးဘျၢထံဝံၤအဃိသတးန့ၣ်န့ၣ် ပနုာ်လီၤဆူဘူၣ်စီဆှံလီၤ. မ့ၢ်ပှၤလၢအလီၤအီလီၤအသးလၢကစူၢ်က့ၤနာ်က့ၤကစၢ်ခရံာ်လၢအသးဒီဖျၢၣ်ညါလၢယွၤဒီးပှၤကညီအမဲာ်ညါန့ၣ်လီၤ. ခံခါတခါန့ၣ်န့ၣ် ဒ်တၢ်အိၣ်ဖှိၣ်အတၢ်အၢၣ်လီၤအီလီၤအသိး ပမၤဝဲန့ၣ်လီၤ. တၢ်အိၣ်ဖှိၣ်အတၢ်အၢၣ်လီၤအီလီၤအိၣ်ဝဲဒၣ်အဘီတဆံအကျါန့ၣ်န့ၣ် ဃိးဘီတဘီန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ပကစၢ်ယ့ၣ်ၡူးခရံာ်အဘူၣ်, ဖဲန့ၣ်န့ၣ် ပအၢၣ်လီၤအီလီၤဝဲဒ်လဲၣ်. ပဝဲသ့ၣ်တဖၣ်ပအၢၣ်လီၤအီလီၤဝဲဒၣ်လၢ ယအၢၣ်လီၤအီလီၤယသးလၢ ယကစၢ်ဟ့ၣ်လီၤတၢ်အိၣ်ဖှိၣ်လၢ တၢ်အီၣ်ကိၣ်အီစပံးထံအလုၢ်အလၢ်, ဒီးယကမၤတၢ်န့ၣ်လၢ တၢ်သ့ၣ်နီၣ်ထီၣ်က့ၤအဂီၢ်လီၤ. တၢ်တမံၤအံၤန့ၣ် ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ပသဘီတူၢ်ဝဲ, ဒီးပအၢၣ်လီၤအီလီၤဝဲ, ဒီးပနုာ်လီၤဆူဘူၣ်စီဆှံန့ၣ်လီၤ. သၢခါတခါန့ၣ်န့ၣ် ဒ်ကစၢ်ယ့ၣ်ၡူးခရံာ်မၤလိာ်ပှၤအသိး ပမၤဝဲဒၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤ လံာ်လူၤကၣ်အဆၢဒိၣ်22 အဆၢဖိ19န့ၣ်န့ၣ် မၤတၢ်အံၤလၢသုသ့ၣ်နီၣ်ထီၣ်က့ၤယၤအဂ့ၢ်န့ၣ်တက့ၢ်. အဃိသတးဒီး ပနုာ်လီၤဆူဘူၣ်စီဆှံ ဒ်ကစၢ်ခရံာ်မၤလိာ်ပှၤအသိးန့ၣ်လီၤ. လွံၢ်ခါတခါအံၤန့ၣ်န့ၣ် လၢတၢ်သ့ၣ်နီၣ်ထီၣ်က့ၤခရံာ်အဂီၢ် ပအီၣ်ဘူၣ်န့ၣ်လီၤ. လၢတၢ်သ့ၣ်နီၣ်ထီၣ်ခရံာ်အဂီၢ် ပအီၣ်ဘူၣ်န့ၣ်လီၤ. 1 ကရံၣ်သူး အဆၢဒိၣ်11 အဆၢဖိ24န့ၣ် ပာ်ဖျါထီၣ်ဝဲဒၣ်လၢ မၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤအဂီၢ်န့ၣ်တက့ၢ်. ယဲၢ်ခါတခါန့ၣ်န့ၣ် မ့ၢ်ပဒုးနဲၣ်ဖျါထီၣ်တၢ်လီၤ. မ့ၢ်ပဒုးနဲၣ်ဖျါထီၣ်တၢ်လီၤ. 1 ကရံၣ်သူး အဆၢဒိၣ်11 အဆၢဖိ26န့ၣ် ပာ်ဖျါထီၣ်ဝဲဒၣ်လၢ အဂ့ၢ်ဒ်အံၤ, ဖဲသုအီၣ်ကိၣ်အံၤ, ဒီးသုအီလီခီအံၤတစုစုန့ၣ် သုဒုးနဲၣ်ဖျါထီၣ်ကစၢ်အဒိးသံအသးတုၤအဟဲန့ၣ်လီၤ. ဃုဘီတဘီန့ၣ်န့ၣ် ပှၤလၢအအီၣ်ကိၣ်အီစပံးထံန့ၣ် အိၣ်ဒီးတၢ်မူလီၤထူလီၤယိာ်န့ၣ်လီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ54အပူၤန့ၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ပှၤတၢ်မူလီၤထူလီၤယိာ်လီၤ. တၢ်လၢကစၢ်ယ့ၣ်ၡူးခရံာ် မၤတ့ၢ်လံလၢပဝဲသ့ၣ်တဖၣ်အဂီၢ်, အဝဲမၢပှၤ, ဒီးမၤလိာ်ပှၤသ့ၣ်တဖၣ်န့ၣ်န့ၣ်, ပမ့ၢ်သမၢအီၤသၢပျၢန့ၣ်န့ၣ်, မ့ၢ်ဒၣ်ပသမၢတၢ်အိၣ်ဒီးခရံာ်လၢတၢ်မူထူယိာ်အပူၤန့ၣ်လီၤ. မ့တမ့ၢ်လၢကစၢ်ခရံာ်ဘၣ်ဒီးန့ၣ်န့ၣ်, ပှၤလၢအဟ့ၣ်ပှၤတၢ်မူအထူယိာ်န့ၣ် တသ့ဘၣ်. နမ့ၢ်သမၢကစၢ်ခရံာ်ဒီး မ့ၢ်ဒၣ်ပသမၢတၢ်မူအထူယိာ်န့ၣ်လီၤ. နွံခါတခါန့ၣ်န့ၣ်, မ့ၢ်ပအိၣ်ဝဲဆိးဝဲလၢခရံာ်ပူၤ, ဒီးခရံာ်အိၣ်ဝဲဆိးဝဲလၢပပူၤလီၤ. လံာ်စီဆှံအခီၣ်တဃာ်လၢယဟံးဃာ်အီၤန့ၣ်န့ၣ် ဒ်ပှၤပၢၤလီၢ်ဆ့ၣ်နီၤဖးဝဲအသိးလီၤ. လံာ်ယိၤဟၣ်အဆၢဒိၣ် 6 ဆၢဖိ56လီၤ. မ့ၢ်ပမၤဒ်တၢ်ဘၣ်ကစၢ်အသးအသိးန့ၣ်လီၤ. ကစၢ်ယ့ၣ်ၡူးခရံာ်ပာ်ဖျါထီၣ်အတၢ်စံးဘျုးအပျဲၢ်အဘီၣ်သ့ၣ်တဖၣ် လၢအတၢ်သးတီဒီးအီၤ လၢတၢ်အိၣ်မူတၢ်မၤကွၢ်သ့ၣ်တဖၣ်အပူၤန့ၣ်လီၤ. ပတၢ်သးအိၣ်အဒိၣ်ကတၢၢ်အံၤန့ၣ်န့ၣ် ကဘၣ်မ့ၢ်ဝဲတၢ်ဆၢထၢၣ်ဂၢၢ်ကျၢၤဒီးယွၤ လၢဟီၣ်ခိၣ်လၢအထီဒါယွၤအတၢ်ဖံးတၢ်မၤ ဒီးယွၤအတၢ်မ့ၢ်တၢ်တီအနီၣ်ထိၣ်သ့ၣ်တဖၣ်န့ၣ်လီၤ. တၢ်နီၤဖးခံခါတခါန့ၣ်န့ၣ် မ့ၢ်ဝဲဒၣ်ဘူၣ်လီၤ. တနံၤအံၤန့ၣ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်ဘူၣ်တၢ်ဘါ အဘူၣ်မိၢ်ပှၢ်သ့ၣ်တဖၣ်န့ၣ်လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အိၣ်ဒီးအဘူၣ်နွံခါန့ၣ်လီၤ. တၢတခါန့ၣ်န့ၣ် မ့ၢ်ဝဲဒၣ်ဘူၣ်လဲကပၤ, ပယီၤဖိကိးဝဲဒၣ်လၢပသခၣ်ပွဲလီၤ. ခံခါတခါန့ၣ်န့ၣ် မ့ၢ်ဝဲဒၣ်ကိၣ်တအိၣ်ဘၣ်ဒီးကိၣ်မံၤ အစူမးပွဲ, ဒီးသၢခါတခါန့ၣ်န့ၣ် ဘူၣ်တၢ်ကိးကူးက့ၤအကတီၢ် ဘူၣ်50, ဘၣ်တၢ်ကိးစ့ၢ်ကီးလၢဘူၣ်နွံ ခုနစ်သီတင်းပွဲန့ၣ်လီၤ. ဘၣ်တၢ်ကိးစ့ၢ်ကီးလၢပ့ၣ်တ့ၣ်ကိးတ့ၣ်ပွဲန့ၣ်လီၤ. လွံၢ်ခါတခါန့ၣ်န့ၣ် မ့ၢ်ဝဲဒၣ်ဘူၣ်ဒဲ သက့ၣ်တန့ၢ်ပွဲ သံခဲးပွဲန့ၣ်လီၤ. ယဲၢ်ခါတခါန့ၣ်န့ၣ် နံၣ်ထီၣ်သီအဘူၣ် ဓမ္မစည်းဝေးခြင်းပွဲ, ဒီးဃုခါတခါန့ၣ်န့ၣ် တၢ်ပာ်စီဆှံတၢ်လုၢ်ဟံၣ်အဘူၣ် ဘူၣ်အံၣ်ကံၣ်နံၣ် ဆက်ကပ်အပ်နှံခြင်း အံၣ်ကံၣ်နံၣ်ပွဲန့ၣ်လီၤ. ဘူၣ်နွံခါတခါန့ၣ်န့ၣ် မ့ၢ်ဝဲဒၣ် ဘူၣ်ပူၤရံ ပူရးန့ၣ်လီၤ. အဃိသတးဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အိၣ်ဒီးအဘူၣ်သ့ၣ်တဖၣ် တၢတခါလၢအမ့ၢ် ဘူၣ်လဲကပၤန့ၣ်န့ၣ် မ့ၢ်ဝဲဒၣ်ဘူၣ်အကါဒိၣ်ကတၢၢ်တခါ လၢပှၤယူဒၤဖိသ့ၣ်တဖၣ်အဘူၣ်အကျါန့ၣ်လီၤ. ဘူၣ်တခါအံၤန့ၣ်န့ၣ် ပကထံၣ်ဘၣ်လၢ ဘၣ်တၢ်မၤအီၤဖဲ လါနံၣ်စၢ် 14 သီ, ကဘၣ်ဖဲလါအ့ဖြ့ၣ် 1 သီန့ၣ်လီၤ. မ့ၢ်ဘူးလၢ ဘၣ်တၢ်မၤတၢ်သ့ၣ်နီၣ်ထီၣ်က့ၤ တၢ်ဟးထီၣ်သဘျ့လၢဂုၢ်အလီၢ်လၢကီၢ်အဲၤကူပတူးန့ၣ်လီၤ. ဖဲအံၤန့ၣ်န့ၣ် ပကထံၣ်ဘၣ်လၢ ဘူးလဲကပၤအံၤန့ၣ်န့ၣ် အိၣ်ဒီးအက့ၢ်အဂီၤသ့ၣ်တဖၣ်, ဒီးအိၣ်ဒီးအတၢ်ပီးတၢ်လီတဘျုးမံၤ လၢအမ့ၢ်ဝဲဒၣ် ကိၣ်ဘ့ၣ်ဘၣ်လၢအတအိၣ်ဒီးကိၣ်မံၤ, သိဖါအလၢပှဲၤတနံၣ်ဖိ, တၢ်ဒီးတၢ်လၢ်လၢအခး, အပသၣ်ဒီးတၢ်ချံအဝံၣ် လီၤဆ့ၣ်နီၤ အိၣ်ဒီးခိတခၢၣ်တဖျၢၣ်, ဒီးအံသၣ်ထံခွါသ့ၣ်တဖၣ်န့ၣ်လီၤ. တၢ်အက့ၢ်အဂီၤအပီးအလီသ့ၣ်တဖၣ်အံၤန့ၣ်န့ၣ် အိၣ်ဒီးအခီပညီဆူၣ်ဆူၣ်ဒၣ်ဝဲန့ၣ်လီၤ. တၢ်မၤသံသိဖိလၢပှဲၤအံၤန့ၣ်န့ၣ် မ့ၢ်တၢ်ထူၣ်ဖျဲးတၢ်အုၣ်က့ၤခီၣ်က့ၤလၢပှၤအံၣ်စရ့လးဖိအဂီၢ်အသိးန့ၣ်န့ၣ်, ဖဲလၢကစၢ်ယ့ၣ်ၡူးခရံာ် အဝဲဒၣ်ဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤ, ဒီးလၢတချုးဒုးသံအသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ်န့ၣ်, အဝဲန့ၣ်န့ၣ် ဘၣ်တၢ်ထံၣ်အီၤဒ်အမ့ၢ်တၢ်လုၢ်သိဖိန့ၣ်လီၤ. မ့ၢ်လၢကစၢ်ခရံာ်အနီၢ်ကစၢ်အညၣ်ဒီးအသွံၣ်အဃိသတးန့ၣ်န့ၣ်, ပဝဲသ့ၣ်တဖၣ်န့ၣ်န့ၣ် ပဘၣ်တၢ်မၤပူၤဖျဲးပှၤလၢတၢ်ဒဲးဘး, ဒီးပဝဲသ့ၣ်တဖၣ်န့ၣ်န့ၣ် ပဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး လံာ်စီဆှံအလီၢ်လံၤ ဘူးလဲကပၤ, ဒီးကစၢ်ခရံာ်အဘူးလဲကပၤလၢအသံဒီးဂဲၤဆၢထၢၣ်သမူထီၣ်က့ၤအံၤန့ၣ်န့ၣ်, ဘၣ်တၢ်နၢ်ပၢၢ်သ့ၣ်ညါအီၤဒ်အမ့ၢ်တၢ်တမံၤဃီအသိးန့ၣ်လီၤ. ဘူးခံခါတခါန့ၣ်န့ၣ် မ့ၢ်ဝဲဒၣ်ဘူးကိၣ်တအိၣ်ဘၣ်ဒီးကိၣ်မံၤလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဘူးတခါလၢ အဘၣ်တၢ်မၤပိာ်ထွဲထီၣ်အီၤလၢဘူးလဲကပၤအမုၢ်နံၤအခံ, ဒီးဘၣ်တၢ်မၤအီၤလၢ 7 သီအတီၢ်ပူၤန့ၣ်လီၤ. အဝဲအံၤန့ၣ် ပကထံၣ်ဘၣ်ဝဲဒၣ်လၢ 2 မိၤၡ့ အဆၢဒိၣ် 12 အဆၢဖိ 14 တုၤလၢ 20 န့ၣ်လီၤ. ဘၣ်တၢ်မၤအီၤဖဲလါနံၣ်စၢ်ထီၣ် 15 သီ တုၤလၢ 22 သီအနံၤ, ကမ့ၢ်ဝဲဒၣ်လၢလါအ့ဖြ့ၣ်အခီၣ်ထံး 1 နွံအပူၤကွံာ်န့ၣ်လီၤ. ဘူးသၢခါတခါန့ၣ်န့ၣ် မ့ၢ်ဝဲဒၣ် ဘူးတၢ်ကိးကူာ်က့ၤအကတီၢ်န့ၣ်လီၤ. ဘူးဝဲအံၤတခါန့ၣ်န့ၣ် ဘၣ်တၢ်သ့ၣ်ညါစ့ၢ်ကီးအီၤလၢဘူးနွံ, မ့တမ့ၢ်ဘၣ်ဒီးဘူး 50 န့ၣ်လီၤ. မ့ၢ်တၢ်သူၣ်ခုသးခုအကတီၢ်, ဒီးတၢ်စံးဘျုးစံးဖှိၣ်လၢ ကစၢ်ယွၤအတၢ်ဟ့ၣ်တဖၣ် ဖဲလၢတၢ်ကူာ်က့ၤအကတီၢ်အဃိန့ၣ်လီၤ. ဘၣ်တၢ်မၤအီၤဖဲလၢဘူးလဲကပၤဝံၤဝဲအလီၢ်ခံ လၢအသီ 50 အတီၢ်ပူၤ, ဒီးကမ့ၢ်ဖဲလါမ့ၤအကတၢၢ်အပူၤတ့ၢ် ဖဲတၢ်ကူာ်က့ၤဘူးကၠူၣ်သ့ၣ်တဖၣ်အဆၢကတီၢ်န့ၣ်လီၤ. ဘူးလွံၢ်ခါတခါန့ၣ်န့ၣ် မ့ၢ်ဝဲဒၣ် ဘူးဒဲလၢအမ့ၢ်ဝဲဒၣ် တၢ်သူၣ်ခုသးခုအဘူးတဘူး လၢဘၣ်တၢ်မၤအီၤလၢပှၤအံၣ်စရ့လးဖိသ့ၣ်တဖၣ် ဖဲလၢအဝဲသ့ၣ်အတၢ်ကူာ်က့ၤအကတီၢ်ဝံၤဝဲလၢလၢပှဲၤပှဲၤန့ၣ်လီၤ. လၢတၢ်စံးဘျုးကစၢ်ယွၤ, ဒီးလၢတၢ်သ့ၣ်နီၣ်ထီၣ်က့ၤ မုၢ်နံၤတဖၣ်လၢမိၢ်ပၢ်ဖံဖုသ့ၣ်တဖၣ် ဟးဝ့ၤဝီၤလၢပှၢ်မုၢ်ကနၢအဂီၢ်န့ၣ်န့ၣ်, အဝဲသ့ၣ်အိၣ်ဝဲဆိးဝဲဒၣ်လၢ ဒဲတဖၣ်လၢအဘီထီၣ်ဝဲဒၣ်လၢသ့ၣ်ဒ့သ့ၣ်တဖၣ်အပူၤ လၢ 7 သီအတီၢ်ပူၤန့ၣ်လီၤ. အဝဲအံၤန့ၣ်န့ၣ် ပကထံၣ်ဘၣ်အီၤဖဲ 3 မိၤၡ့ အဆၢဒိၣ် 23 အဆၢဖိ 33 တုၤလၢ 43 အပူၤန့ၣ်လီၤ. ဘူးအံၤန့ၣ်န့ၣ် ဘၣ်တၢ်မၤအီၤဖဲ လါအ့သၣ်နံၤ 15 သီ ဒီး 22 သီအဘၢၣ်စၢၤ, ဒီးလၢပဝဲသ့ၣ်တဖၣ်ဒ်န့ၣ်န့ၣ် ကမ့ၢ်ဝဲဒၣ်လၢ လါစဲးပထ့ဘၢၣ်အလၢာ် ဒီးလၢလါအီးကထိဘၢၣ်အဘူးတံၢ်န့ၣ်လီၤ. ဘူးလၢခံတခါန့ၣ်န့ၣ် မ့ၢ်ဝဲဒၣ်နံၣ်ထီၣ်သီအဘူးလီၤ. ဘူးအံၤတခါအံၤန့ၣ်န့ၣ် ဘၣ်တၢ်မၤအီၤဖဲ လါအ့သၣ်နံၣ်ထီၣ် 1 သီန့ၣ်လီၤ. ပကထံၣ်ဘၣ်အီၤဖဲ 4 မိၤၡ့ အဆၢဒိၣ် 29 အဆၢဖိ 1 တုၤ 2 န့ၣ်လီၤ. ကိးလါဒဲးလါထီၣ်အနံၤန့ၣ်န့ၣ် ဘၣ်တၢ်ပာ်လီၤဆီအီၤ, ဘၣ်ဆၣ်သနာ်က့န့ၣ်န့ၣ် 7 လါတလါလၢအမ့ၢ် လါအ့သၣ်နံၣ်ထီၣ်သီ 1 သီန့ၣ်န့ၣ် တၢ်မၤမုာ်လီၤဆီန့ၣ်လီၤ. မ့ၢ်တၢ်အိၣ်ဘှံးအိၣ်သါ ဒီးတၢ်ဘူၣ်တၢ်ဘါအမုၢ်တနံၤ လၢအကါဒိၣ်န့ၢ်ဒံး မုၢ်အိၣ်ဘှံးနံၤတက့ၢ်. ဒီးတၢ်အံၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ ခီဖျိလၢတၢ်မၤဘူၣ်သ့ၣ်တဖၣ် လၢအဘၣ်တၢ်ဟ့ၣ်ထီၣ်အီၤန့ၣ်လီၤ. တၢ်အံၤန့ၣ်န့ၣ် မ့ၢ်တၢ်ပနီၣ်တမံၤလၢ လါ 7 လါတလါအံၤ ဘၣ်တၢ်ပာ်အီၤ, ဒီးဒ်လါလၢ သမံသပှၢ်ကတၢၢ်န့ၣ်လီၤ. လၢတၢ်စိာ်မၢကဲကုၢ်ဝံၤအလီၢ်ခံန့ၣ်န့ၣ် ဘူးဝဲအံၤတခါန့ၣ်န့ၣ် ဘၣ်တၢ်မၤအီၤဒ် တၢ်ဘူၣ်တၢ်ဘါအနံၣ်ထီၣ်သီအနံၤအသိးန့ၣ်လီၤ. အဘူးအသိးန့ၣ်လီၤ. ပူၤဃူခါတခါအံၤန့ၣ် မ့ၢ်ဝဲဒၣ် တၢ်ပာ်စီဆှံတၢ်လုၢ်ဟံၣ်အဘူၣ်လီၤ. မ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်အဘူၣ်တခါ ဖဲလၢပှၤဂီၢ်မုၢ်သ့ၣ်နီၣ်ထီၣ်ဝဲဒၣ် စီၤယူဒၤမၤကဘံလၢပာ်စီဆှံထီၣ်က့ၤဝဲဒၣ် ယွၤအတၢ်လုၢ်ဟံၣ်လၢချါခးနး 165 န့ၣ်လီၤ. ပူၤအံၤန့ၣ်န့ၣ် ဘၣ်တၢ်ကိးစ့ၢ်ကီးအီၤလၢဘူၣ်အံးကနံၤ လံာ်ယိၤဟၣ်အဆၢဒိၣ် 10 အဆၢဖိ 22 န့ၣ် ပာ်ဖျါဝဲဒၣ်န့ၣ်လီၤ. ဘူၣ်တခါအံၤန့ၣ်န့ၣ် ဘၣ်တၢ်စးထီၣ်မၤအီၤလၢ လါအ့စလံးထီၣ် 25 သီအနံၤ လၢပဝဲသ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်လၢလါ December 10 သီအကပိာ်ကပၤန့ၣ်လီၤ. ဒီးယံာ်ဝဲဒၣ် 8 သီန့ၣ်လီၤ. ဘူၣ်လၢခံကတၢၢ်အံၤန့ၣ်န့ၣ် မ့ၢ်ဝဲဒၣ်ဘူၣ်ပူၤရံန့ၣ်လီၤ. မ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်အတၢ်ဘါအဘူၣ်တဘူၣ်လၢအဘၣ်တၢ်မၤဖဲ လါအါဒၣ်ထီၣ် 14 သီ, ဝဲအံၤန့ၣ်န့ၣ်မ့ၢ်ဝဲဒၣ် လါမးရှးအကပိာ်ကပၤန့ၣ်လီၤ. မ့ၢ်မူတခါလၢဘၣ်တၢ်မၤအီၤဒ်တၢ်သ့ၣ်နီၣ်ထီၣ်က့ၤ ပှၤယူဒၤဖိသ့ၣ်တဖၣ်လၢတၢ်ထူၣ်ဖျဲးထီၣ်လၢ စီၤအၤမၣ်အစုပူၤ ခီဖျိလၢနီၢ်အ့စတၢ် ဒီးစီၤမၤတကဲသ့ၣ်တဖၣ်အတၢ်သုးတၢ်ကျဲၤန့ၣ်လီၤ. မ့ၢ်ကစၢ်ယွၤအဘျုးအဖှိၣ်သတးဒီးန့ၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပသ့ၣ်ညါဘၣ်ဝဲ ဘူၣ်သ့ၣ်တဖၣ်အဂ့ၢ်, ဒီးတၢ်နီၤဖးတၢလၢအမ့ၢ်ဝဲဒၣ်ပၢ်အဂ့ၢ်, ဒီးတၢ်နီၤဖးခံလၢအမ့ၢ်ဝဲဒၣ် ဘူၣ်အဂ့ၢ်န့ၣ်လီၤ. ပၢ်န့ၣ်န့ၣ် မ့ၢ်တၢ်မနုၤလဲၣ် ပသ့ၣ်ညါပှဲၤလံ. ဒ်န့ၣ်အသိးလီၤ ပူၤန့ၣ်န့ၣ် ပှၤယူဒၤဖိသ့ၣ်တဖၣ်အဘူၣ်မ့ၢ်တၢ်မနုၤလဲၣ် ပသ့ၣ်ညါဝဲန့ၣ်လီၤ. တၢ်နီၤဖးသၢတခါန့ၣ်န့ၣ် မ့ၢ်ဒၣ်သ့ၣ်နီၣ်လီၤ. ပကသ့ၣ်နီၣ်တၢ်မနုၤလဲၣ် လၢဆၢကတီၢ်နၣ်ရံၣ်ခဲအံၤ, ဖဲလၢပနုာ်လီၤသကိးလၢဘူၣ်စီဆှံန့ၣ်န့ၣ် ပသ့ၣ်နီၣ်ထီၣ်ကစၢ်ခရံာ်န့ၣ်လီၤ. တၢတခါန့ၣ်န့ၣ် ပသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢပဂီၢ်န့ၣ်လီၤ. ခံခါတခါန့ၣ်န့ၣ် ပသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အဘျုးအဖှိၣ်သ့ၣ်တဖၣ်န့ၣ်လီၤ. သၢခါတခါန့ၣ်န့ၣ် ပသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အတၢ်အဲၣ်သ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ် ပမ့ၢ်ပှၤတၢ်ဒဲးဘးဖိ ဘၣ်ဆၣ်သနာ်က့န့ၣ်န့ၣ် ကစၢ်ယ့ၣ်ၡူးခရံာ်အဲၣ်ပှၤန့ၣ်လီၤ. လွံၢ်ခါတခါန့ၣ်န့ၣ် ပသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အတၢ်မၤလိာ်န့ၣ်လီၤ. ကစၢ်ယ့ၣ်ၡူးခရံာ်မၤလိာ်ပှၤလၢမၤတၢ်အံၤလၢတၢ်သ့ၣ်နီၣ်ထီၣ်က့ၤယၤ, အဝဲအံၤန့ၣ်န့ၣ် အသုတမ့ၢ်ဝတ်ကျေတန်းကျေလၢပဟဲမၤလၢတအိၣ်ဒီးတၢ်ပာ်သူၣ်ပာ်သး တၢ်ပာ်သူၣ်ပာ်သးဝဲ တဂ့ၤအဂီၢ်န့ၣ် ပကဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ယဲၢ်ခါတခါန့ၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ်အဒိဂ့ၤတဲာ်ဘၣ်သ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပအိၣ်မူတထီၣ်ဘးဘၣ်, ပအိၣ်မူ ပတၢ်လီၤတူာ်လီၤကာ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်န့ၣ်လီၤ. 1 ကရံၣ်သူးအဆၢဒိၣ် 11 အဆၢဖိ 1 န့ၣ်န့ၣ် စီၤပီလူးဒုးတဲဝဲဒၣ်, ကွၢ်လိယၤဒ်ယကွၢ်လိခရံာ်အသိးန့ၣ်န့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲး ပကဘၣ်ကွၢ်လိ ကစၢ်ယ့ၣ်ၡူးခရံာ်အတၢ်အိၣ်မူဒိဂ့ၤတဲာ်ဘၣ်လၢလီၣ်ဖျါထီၣ်လၢပမဲာ်ညါ, ဒီးပကဘၣ်လီၣ်ဖျါသကိးလၢပတၢ်အိၣ်မူခါဆူညါန့ၣ်လီၤ. အဃိသတးဒီး တနံၤညါအံၤ တၢ်ဂ့ၢ်လၢယဟ့ၣ်ခီဟ့ၣ်နီၤ တၢ်ဂ့ၢ်ခိၣ်တီန့ၣ်န့ၣ် မ့ၢ်ဝဲဒၣ် ပဘူၣ်သ့ၣ်နီၣ်န့ၣ်လီၤ. တၢ်အီၣ်ကစၢ်ခရံာ်အညၣ် ဒ်သိးပကသ့ၣ်နီၣ်ထီၣ်က့ၤ အတၢ်ဟဲဟံးန့ၢ်ပှၤကညီအက့ၢ်အဂီၤ ဒီးတူၢ်ဘၣ်တၢ်ဒ်လဲၣ်အဂ့ၢ်န့ၣ်လီၤ. ဒ်အဝဲတူၢ်ဘၣ်တၢ် ဒီးလၢခံကတၢၢ်န့ၣ်န့ၣ် အဝဲမၤနၢၤတၢ်အသိးန့ၣ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်စ့ၢ်ကီး ပကဘၣ်ပာ်ဆူၣ်ပသး ဒီးတူၢ်တၢ်ဒ်သိး ပကထဲနုာ်လီၤတၢ်မူလၢပပူၤ ဒီးပကမူလီၤထူလီၤယိာ်အဂီၢ်န့ၣ်လီၤ. တနံၤအံၤဒ်န့ၣ်န့ၣ် ကနုာ်လီၤသကိးဆူပဘူၣ်စီဆှံလီၤ. ကိးဘျီကိးဘျီဒဲးဒ်န့ၣ်န့ၣ် မ့ၢ်ပနုာ်လီၤလၢဘူၣ်စီဆှံလၢတၢ်တပာ်သူၣ်ပာ်သးအပူၤဧါ, ယတသ့ၣ်ညါဘၣ်. တနံၤအံၤဒီးခါဆူမဲာ်ညါ ပကနုာ်လီၤသကိးဆူဘူၣ်စီဆှံလၢတၢ်ပာ်သူၣ်ပာ်သး ဒီးတၢ်အဲၣ်ဘၣ်ခရံာ် ဒီးတၢ်သ့ၣ်နီၣ်ထီၣ်ခရံာ်အတၢ်အဲၣ်အပူၤန့ၣ်တက့ၢ်. ယသးအိၣ်မၤကတၢၢ်က့ၤ ယတၢ်ကစီၣ်လၢတၢ်သးဝံၣ်ဖိန့ၣ်လီၤ. ယဖိမုၣ်ဖိ နီၢ်အဲနိၣ်ထူ ကသးဝံၣ်စံးထီၣ်ပတြၢၤယွၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ယတဲဝဲလံ, နံၣ်လၢအကထိအကယၤ, ဘၣ်ဆၣ်သးပ့ၤနီၣ်တသ့ဘၣ်. ပှၤလၢအဲၣ်ဆိတ့ၢ်ယၤ, လူၤထီၣ်အသး, ဒီးပှ့ၤက့ၤယသး. ယ့ၣ်ၡူးကစၢ်, နမ့ၢ်ပှၤလၢအအဲၣ်ဆိယၤ, ပှ့ၤက့ၤယၤလၢအတုၤစီဆှံ, လၢသ့ၣ်ဖျၢၣ်ထူၣ်စုညါလိၤ, လူၤထီၣ်အသး, ဒီးပှ့ၤက့ၤယသး, အဲၣ်ယၤအဃိ. ယ့ၣ်ၡူးတၢ်အဲၣ်, ယိၤန့ၢ်ဒံးပီၣ်လဲၣ်. ယ့ၣ်ၡူးတၢ်အဲၣ်, ထီၣ်န့ၢ်ဒံးမူခိၣ်, အဝဲအဲၣ်ယၤ, ဟ့ၣ်လီၤသးလၢယဂီၢ်, နံၣ်ယကဒိၣ်န့ၢ်က့ၤတၢ်မူထူယိာ်. ယတ့ၢ်ဝဲလံ, နံၣ်လၢအကထိအကယၤ, ဘၣ်ဆၣ်သးပ့ၤနီၣ်တသ့ဘၣ်. ပှၤလၢအဲၣ်ဆိတ့ၢ်ယၤ, လူၤထီၣ်အသး, ဒီးပှ့ၤက့ၤယသး. ယ့ၣ်ၡူးကစၢ်, နမ့ၢ်ပှၤလၢအအဲၣ်ဆိယၤ, ပှ့ၤက့ၤယၤလၢအတုၤစီဆှံ, လၢသ့ၣ်ဖျၢၣ်ထူၣ်စုညါလိၤ, လူၤထီၣ်အသး, ဒီးပှ့ၤက့ၤယသး, အဲၣ်ယၤအဃိ. ယ့ၣ်ၡူးတၢ်အဲၣ်, ယိၤန့ၢ်ဒံးပီၣ်လဲၣ်. ယ့ၣ်ၡူးတၢ်အဲၣ်, ထီၣ်န့ၢ်ဒံးမူခိၣ်, အဝဲအဲၣ်ယၤ, ဟ့ၣ်လီၤသးလၢယဂီၢ်, နံၣ်ယကဒိၣ်န့ၢ်က့ၤတၢ်မူထူယိာ်. ယ့ၣ်ၡူးတၢ်အဲၣ်, ယိၤန့ၢ်ဒံးပီၣ်လဲၣ်. ယ့ၣ်ၡူးတၢ်အဲၣ်, ထီၣ်န့ၢ်ဒံးမူခိၣ်, အဝဲအဲၣ်ယၤ, ဟ့ၣ်လီၤသးလၢယဂီၢ်, နံၣ်ယကဒိၣ်န့ၢ်က့ၤတၢ်မူထူယိာ်. အဝဲအဲၣ်ယၤ, ဟ့ၣ်လီၤသးလၢယဂီၢ်, နံၣ်ယကဒိၣ်န့ၢ်က့ၤတၢ်မူထူယိာ်. နံၣ်ယကဒိၣ်န့ၢ်က့ၤတၢ်မူထူယိာ်.